မ့ၢ်တနံၤညါအံၤန့ၣ်နီၤ, ပဟဲလီၤဝဲဒၣ်လၢသုးက့ဃု လၢသုးဘီဘိ လၢဘၣ်ကီဘၣ်ခဲ တၢ်လီၤ ပဟဲပိာ်လီၤခံဒီး ပတံၤသုးခိၣ်မးနီၤ, အဝဲဟဲဆှၢပှၤလၢဘၣ်ကီဘၣ်ခဲ အိၣ်တၢ်လီၢ်မးနီၤ. အံၤနီၤ ဖိပှၤကလုာ် ဖိပှၤကညီသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီး ဒုၣ်ဒါ သုးမီၤစိရိၤ တၢ်ဆါတံၢ်မၤနၢၤ အဃိန့ၣ်ဒီး ဘၣ်ဟးအိၣ်လၢ ခ့အိၣ်ပှၢ်အိၣ် ပဟဲလီၤဝဲဒၣ် လၢမုၢ်ဖးဟဲယဲ သရၣ်ဒိၣ်လၢဖးဟဲယဲနီၤ, ပဟဲကွၢ်တၢ်အိၣ်သးဘၣ်ဃးဒီး ထံဖိကီၢ်ဖိ ကမျၢၢ်တၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. ထံကျိဝဲအံၤဘူး အတပီယိာ် ဟးအိၣ်လၢထံခီၣ်ထံးဝၣ်ခီၣ်ထံး ဟးမံလၢခ့အိၣ်ပှၢ်အိၣ်လီၤ, လီၤသးဘၣ်ဒိဒိၣ်မး. သူမှဲကျိအကပၤ ဒီးပဆၢမုၢ်လၢ်စ့ၢ်ကီးလၢနီၤ, ပဒီပုၢ်ဒီဝဲၢ် ပပှၤကလုာ်လၢအိၣ်လၢဟီၣ်ခိၣ်ချၢဒီတဘ့ၣ် မ့ၢ်နီၤ, သုကဆှၢလီၤဝဲဒၣ်သုတၢ်တိစၢၤမၤစၢၤ, ဘၣ်မနုၤအဃိလဲၣ်, တၢ်ဒုးကဲထီၣ်ကဒီးလၢသုးက့ဃုဒီးပပှၤကလုာ်သ့ၣ်တဖၣ်ဘၣ်ဃုာ်မုၢ်ဟးဖျိးကဒီးလီၤ. အဃိန့ၣ်ဒီး ပအဲၣ်ဒိးဒုးသ့ၣ်ညါဝဲဒၣ် ပဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးလၢ ကဆီၣ်ထွဲမၤစၢၤဝဲဒၣ် ပှၤကလုာ် လၢအိၣ်လၢ ထံခီၣ်ထံးဝၣ်ခီၣ်ထံး အိၣ်လၢတၢ်မဲာ်ထံမဲာ်နိအပူၤန့ၣ်တက့ၢ်နီၤ. ပပှၤကလုာ်အံၤ ဘၣ်တူၢ်ဘၣ်ခီၣ်ဘၣ်တၢ်အံၤန့ၣ် အနံၣ်တဖၣ်အနံၣ်လံ. အဃိန့ၣ်န့ၣ် ပဆၢမုၢ်လၢ်လၢ ပဒီပုၢ်ဒီဝဲၢ်သ့ၣ်တဖၣ် မ်သုက သုနဲၣ်သုပှ့ၤလီၤ. အဝဲအံၤမ့ၢ်ဝဲဒၣ် ပပှၤကလုာ် အတၢ်ကွၢ်ဆၢၣ်မဲာ် လၢတၢ်ကီတၢ်ခဲလီၤ. အဃိန့ၣ်န့ၣ် ပဒုးနဲၣ်သုပှ့ၤန့ၣ်လီၤ. တၢ်ဘျုးဒိၣ်မး.